ထီၣ်လၢ ထီၣ်လၢ သးဝံၣ် အိၣ်ယုၢ်မး လဲၣ် ယကွၢ်ရဲၣ် တၢ်ဖျီန့ၣ် ပှၤကနၣ်အအံၤ လဲၣ် ယမ့ၢ်ဂံၢ်ထီၣ်မုၢ်နံၤ တၢ်ဟ့ၣ်ဖိ စဲလဲၣ် ကွၢ်မုၢ်လၢ်ထီၣ်ဒံး အဒိဒီးမ့ၢ်ဘိတကဲး မ့ၢ်ထီၣ်ဒံး တၢ်ခံသၢထီၣ် ယၤသ့ၣ်တကဘၣ် လဲၤထီၣ်ဒီး လဲၤထီၣ်ဒီး လဲၤ ဘၣ်ကနၤဒီး လဲၤထီၣ် မ့ၢ်မၤသံဆိ ဒီး လဲၤထီၣ်ဆိ ဝဲဒ်လံ အိၣ်ထီၣ် ထီၣ်ကန့ၢ်ဒၣ်တထံၣ် ပှၤဘျိနၤတထံၣ် ပှၤမ့ၢ်ယၤဒီး ယထီၣ်န့ၢ်တပၤယၤဖံ တနါသ့နၤ ယထီၣ်န့ၢ်လွံၢ်ဝါယဲၢ်ဝါယဲၢ် မ့ၢ်လဲၣ် လဲၤမၤယၤဒ်ဒီး မၤထံၣ်ဒီးဒ်မ့ၢ်ယၤ ဝါ စးရမး စးဘၣ်လဲၣ် လဲၤမၤတဝီဒီး မၤတဂ့ၤန့ၣ်စး ဘၣ်မၤလၢသရၣ်ထီၣ်ဒီး အရၣ် ဘၣ်မၤလၢထီၣ်ဒီး ယတၢ်လဲၣ် present ယလဲၣ် 4K န့ၣ် ဒိန့ၢ်ဝဲ ယမၤဒိတၢ်မူဒီး ဒိန့ၢ်ဝဲ ကဲမစု ကဲမစုဘၣ်ယကရဲၣ် ခီဝဲနီၤ ကဟဲဘံၣ်က ဝဲကရဲၣ်လီၤ ဘျီညါဝဲကမၤက့ၤလၢရဲၣ်တပၤယဲလီၤ ကွၢ်အိၣ် ကၠၢ်လံၤမ့ၢ်ရဲၣ်ဘၣ်ဖိဒ် ဒီးကၠၢ်လံၤဖျဲးဝဲကရဲၣ်ယဲနီၤ ပှၤကနၣ်ထံတၢ်လီၤ ဝံၤ ထီဒံး ကန့ၢ်ဝဲထံၣ်ဒီး One, two, three. Let's get it. ထီဒီး ဝဲ ခါထီရိ အကဲဘံမၤကျါလဲၤတန့ၢ်ဒၣ် ဝဲဝဲ ဝဲထံဆးထံဆး ယၤလံ နနီၢ်ဖိနၤအံၤ အမုၢ်ကထိးဝဲန့ၣ်စးထံၣ်ဒံးဘၣ်ဒီး လၢယၤဒ်တန့ၢ်လိာ် န့ၢ်ဘၣ် ယၤဒ်န့ၢ်ဘၣ်ဒီး မုၢ်လၢ်ထီၣ်ဝံၤဒီးဒ်မုၢ်လၢ် ကလံယသးကထိဘျဲၣ်သးကယၤဘျဲၣ် ထိဘျဲၣ်လံ ဆ့ၣ်နီၤန့ၣ်မနုၤလဲၣ်ဒီး ဘၣ်လၢဝဲပူၤစံဝဲနီၤ စးလခွါအံၤ စးလခွါဘၣ်လူၤစွဲတဂၤ အဝဲစတိၤပျၢ်ပှၢ် အိၣ်မုၢ်ဂၤလၢသ့ၣ်ညါဘၣ် ဟဲအိၣ်ခိးတၢ်ဖဲ အဲၣ်နစိ နမၤတၢ်သးဝံၣ်သီန့ၣ် ခဲဂၤန့ၣ် စံးမ့ၢ်ဘံန့ၣ် ကဲထီၣ် studio တမ့ၢ်တ့ထီၣ်ပကျဲအဘ့ကဲန့ၣ်ယၤ ပကျဲဘျဲၣ်ခံကျဲယၤဒီး မ့ၢ်မရခၣ်အိၣ်ယၤ ဘၣ်တန့ၢ်ဘၣ်လီၤ ကွၢ်ဒ ဒ်ယၤဘၣ် ထိၣ်ဒိၣ်သ့ၣ်တဲာ်န့ၣ် လီၤ ဂၤတၢ်အံၤဒီး လၢနဆ့ကပီၤဆံးလီၤဆံးအိၣ်ယၤအိၣ်လဲၣ် ဘၣ်က့ၤဆ့လီၤကပီၤ နစံၣ်ကၠီၤသ့စ့လဲၣ်, တၢ်အံၤနၤ တၢ်အံၤကတၢ်လူၤနၤသ့အဖျါဂၢၢ်ဂၢၢ်လီၤမး, အံၤသ့ၣ်ဒၣ်အံၤမ့ၢ်က့ၤလီၤလၢကီၢ်ပယီၤလဲၣ် ပှၤဃုအီၣ်ညါတၢ်ညါဒုး, တၢ်ရဲၣ်ဝဲကၠီၤရဲၣ် နဒုးယူၤထံန့ၣ်, နဒုးယူၤထံလၢထံကျါဖျါ, မ့ၢ်ဝဲလဲၣ်, တၢ်ယူၤထံန့ၣ်, မ့ၢ်ဝဲဒၣ်, လၢထံကျါန့ၣ်, တဟးဂီၤဘၣ်, တထံၣ်အီၤဒိဘျီအိၣ်တခါဝဲသ့ၣ်လဲၤဃုအီၣ်ညါန့ၣ် ကွၢ်ယၤ ယစံၣ်လီၤလၢထံလဲၣ်အိၣ်ထံန့ၣ်, ဝ့ၢ်, ကၠီတုၤန့ၣ်ညါ, ကၠီထံသးဝဲယၤ, တီလၢတကဲအီၤဒီးနစကဲးတခိၣ်န့ၣ်, အရဲၣ်ခီၣ်သးလံမး, နမ့ၢ်ဒိလီၤရဲၣ်ခီၣ်သးလံ, ပသံလံ, ပသံတဘၣ်.